န့ၣ် ကမ့ၢ်တၢ်သးခုလၢအဂီၢ်န့ၣ်လီၤ. တနံၤညါအံၤ လၢတၢ်ကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ်န့ၣ် ပအိၣ်ဒီးလံာ်စီဆှံထဲတဆၢဖိလီၤ. တနံၤညါအံၤန့ၣ်န့ၣ် ပကမၤလိဒၣ်လံာ်စီဆှံထဲတတီၤဖိန့ၣ်လီၤ. လံာ်စီဆှံလၢတၢ်ကစီၣ်အဂီၢ် ဖျါဝဲဒၣ်ဖဲလံာ်မးသဲ လံာ်မးသဲအဆၢဖးဒိၣ် 9 အဆၢဖိ 37 ဒီး 38, လံာ်မးသဲအဆၢဖးဒိၣ် 9 အဆၢဖိ 37 ဒီး 38 န့ၣ်န့ၣ် တဲဝဲဒ်အံၤ, တုၤနုၤတစုအပျဲၢ်အဘီၣ် တုၤနုၤတစုစံးဘၣ်အပျဲၢ်အဘီၣ်, ကုၢ်ဘုအလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိန့ၣ် အိၣ်စှၤဂၤလီၤ. မၤသးဒ်န့ၣ်ဒီး ဃ့ကုၢ်တၢ်အလီၢ်အကစၢ်, ဒ်အကမၢလီၤပှၤမၤတၢ်ဖိဆူအကုၢ်တၢ်အလီၢ်န့ၣ်တက့ၢ်. ယကဖးကဒီးအသီတဝီ, လံာ်မးသဲအဆၢဖးဒိၣ် 9 အဆၢဖိ 37 ဒီး 38 န့ၣ် တဲဝဲဒ်အံၤ, တုၤနုၤတစုစံးဘၣ်အပျဲၢ်အဘီၣ်, ကုၢ်ဘုအလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်န့ၣ် အိၣ်စှၤဂၤလီၤ. မၤသးဒ်န့ၣ်ဒီး ဃ့ကုၢ်တၢ်အလီၢ်အကစၢ်, ဒ်သိးအကမၢလီၤပှၤမၤတၢ်ဖိဆူအကုၢ်တၢ်အလီၢ်န့ၣ်တက့ၢ်. တၢ်အဆိကတၢၢ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပအိၣ်မူဘၣ်ပဝဲ, ဒီးပတုၤဃီၤဝဲဒၣ်လၢလါ July အပူၤအဃိသတးဒီး အဝဲန့ၣ်မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးဒီးတနံၤညါအံၤ လၢတၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢ ကစၢ်ယွၤအကလုၢ်ကထါန့ၣ်န့ၣ် လံာ်စီဆှံဒ်ယဃုထၢပာ်လီၤဝဲအသိး ဖျါဝဲဒၣ်ဖဲလံာ်မးသဲအဆၢဖးဒိၣ် 9 အဆၢဖိ 37 ဒီး 38 ဒ်ယဖးဖျါထီၣ်တ့ၢ်ဝဲအသိး, လၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် ယသးအိၣ်ပာ်လီၤဝဲဒၣ်တၢ်ဂ့ၢ်အခိၣ်သ့ၣ် လၢတနံၤညါအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤလိၣ်ဘၣ်နၤ, ကစၢ်ယွၤလိၣ်ဘၣ်နၤ. တနွံညါအံၤ ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်မုၢ်နံၤလီၤဆီန့ၣ် အိၣ်ဝဲဒၣ်ခံခါ လၢအမ့ၢ်ဝဲဒၣ်သရၣ်ယူဒၤသးအမုၢ်နံၤ, ဒီးပဝဲဒၣ် KBC USA စ့ၢ်ကီးန့ၣ်န့ၣ် မ့ၢ်ဝဲဒၣ် သးစၢ်အဝဲၤကျိၤအမုၢ်နံၤအဃိသတးဒီး တနံၤညါအံၤစ့ၢ်ကီးန့ၣ်န့ၣ် တၢ်ဂ့ၢ်လၢအတဲဘၣ်ပှၤလၢ ကစၢ်ယွၤလိၣ်ဘၣ်နၤန့ၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်လၢအကကတိၤတၢ်ဒီး ပဝဲဒၣ်လၢဆၢကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. တၢ်ကတိၤလၢညါတစဲးဒ်န့ၣ်လီၤ. လံာ်စီဆှံလၢယဖးဖျါထီၣ်တ့ၢ်အီၤမုၢ်ကၢၢ်အသိးန့ၣ်န့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ပမ့ၢ်ဖးဝဲဒၣ်လၢအဆၢဖိ 35, 36 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ်မၤဝဲဒၣ်တၢ်သးခုကစီၣ် ဟးဝဲဒၣ်ဆူခူဝ့ၢ်တဝ့ၢ်ဘၣ်တဝ့ၢ်, ဒီးသဝီတဖျၢၣ်ဘၣ်တဖျၢၣ်, ဒီးမၤဘျါဝဲဒၣ်ပှၤဘၣ်ဆူးဘၣ်ဆါ, ဒီးစံၣ်တဲၤတဲလီၤဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဃိသတးဒီးပသ့ၣ်ညါဘၣ်ကစၢ်ယ့ၣ်ၡူးခရံာ် လၢပဘါအီၤတဂၤန့ၣ်န့ၣ် ဖဲအဝဲဒၣ်ဟဲလီၤလၢဟီၣ်ခိၣ်ချၢအဆၢကတီၢ်န့ၣ်န့ၣ် မၤယုာ်ဝဲဒၣ် ပဝဲဒၣ်လၢတၢ်သးခုကစီၣ်အတၢ်ဖံးတၢ်မၤအဃိသတးဒီး အဝဲဒၣ်ပာ်လီၤတ့ၢ်ဝဲဒၣ်မူဒါ လၢပဝဲဒၣ်လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢပကဘၣ်မၤစ့ၢ်ကီးန့ၣ်လီၤ. အဃိန့ၣ်န့ၣ် ပကွၢ်ကဒါက့ၤဝဲဒၣ် ဖဲလံာ်မးသဲအဆၢဖးဒိၣ် 21 အဆၢဖိ 1 တုၤလၢ 3 န့ၣ်န့ၣ် ပထံၣ်ဘၣ်ဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲကလဲၤနုာ်ဝဲဒၣ်ဆူဝ့ၢ်ယရူၤၡလ့ၣ် လၢခံကတၢၢ်တဘျီန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ် စူးကါဝဲဒၣ်ကသ့ၣ်ယီၤအဖိလၢအသးစၢ်တဒု, ပမ့ၢ်ဖးဝဲဒၣ်လၢခ့ခါဆှီၣ်ကျိာ်န့ၣ်န့ၣ် လံာ်မးသဲန့ၣ် ပာ်ဖျါထီၣ်ဝဲဒၣ် ကသ့ၣ်န့ၣ်အိၣ်ဒီးဒီဖိမိၢ်န့ၣ်လီၤ. ဘၣ်မနုၤဃိလၢကစၢ်ယ့ၣ်ၡူးခရံာ်တသူဝဲဒၣ်လၢ ကသ့ၣ်အမိၢ်တဒုန့ၣ်လီၤ. ပမ့ၢ်ကွၢ်ကဒါက့ၤကသ့ၣ်လၢအမိၢ်တဒုန့ၣ်န့ၣ် ဘၣ်တၢ်သူအီၤ, ဒီးကအိၣ်ဒီးအတၢ်လဲၤခီဖျိ, ဒီးကဲဘျုးကဲဖှိၣ်တ့ၢ်ဝဲဒၣ်လၢအကစၢ်ဂီၢ်န့ၣ်အါမးန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ယ့ၣ်ၡူးခရံာ်မၢလိာ်ဝဲဒၣ်အပျဲၢ်အဘီၣ်လီၤတံၢ်လီၤဆဲး လၢ ဃဲၣ်လီၤန့ၢ်ဝဲဒၣ်ကသ့ၣ်ယီၤ, ဒီးဟံးန့ၢ်ဝဲဒၣ်လၢအသးစၢ် လၢအဖိတဒုန့ၣ်, ဒီးပှၤတဂၤဂၤမ့ၢ်သံကွၢ်အီၤန့ၣ်န့ၣ် တဲအီၤလၢကစၢ်သူအီၤအလီၢ်အိၣ်န့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးပာ်ဖျါထီၣ်ဝဲဒၣ် ကသ့ၣ်ယီၤလၢပှၤတဘၣ်, ပှၤတသူဘုအီၤနီတဘျီဒံးဘၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးစိာ်ကပီၤထီၣ်ဝဲ, ကစၢ်ယ့ၣ်ၡူးခရံာ်အဲၣ်ဒိးသူဝဲအဃိသတးဒီး သူဝဲဒၣ်အဃိသတးဒီး ကစၢ်ခရံာ်လိၣ်ဘၣ်နီၢ်နီၢ်ဝဲဒၣ်လၢ ကသ့ၣ်ယီၤအသးစၢ်ဖိတဒုန့ၣ်လီၤ. အဃိန့ၣ်န့ၣ် မ့ၢ်စ့ၢ်ကီးတၢ်လၢအကတိၤတၢ်ဒီးပဝဲဒၣ်သ့ၣ်တဖၣ်, ဘၣ်သ့ၣ်သ့ၣ်ပဝဲဒၣ်သ့ၣ်တဖၣ်န့ၣ်န့ၣ် ပတၢ်အိၣ်မူန့ၣ်န့ၣ် ပတဟ့ၣ်လီၤပသး တၢ်ဖံးတၢ်မၤအဒိၣ်ပဒိၣ်မုၢ်မုၢ်လၢတၢ်သးခုကစီၣ်တၢ်ဖံးတၢ်မၤပူၤနီတဘျီဘၣ်. ဘၣ်ဆၣ်နာ်က့တနံၤညါအံၤ ကစၢ်ယ့ၣ်ၡူးခရံာ်လိၣ်ဘၣ်နၤ, ကစၢ်ယ့ၣ်ၡူးခရံာ်အဲၣ်ဒိးစိာ်ကပီၤထီၣ်နၤ, အဲၣ်ဒိးပာ်လုၢ်ပာ်ပှ့ၤနၤ, လၢကသူဝဲဒၣ်နၤလၢအတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ ပကွၢ်ကဒါက့ၤ သရၣ်ယူဒၤသၣ်အနီၢ်ကစၢ်ဒၣ်ဝဲမ့ၢ်ဝဲဒၣ်ပှၤကလီၤဝါန့ၣ်လီၤ. အိၣ်ဝဲဒၣ်လၢ Massachusetts န့ၣ်န့ၣ်, Massachusetts ဒီးပအိၣ်တၢ်လီၢ်ဝဲန့ၣ်န့ၣ် မ့ၢ်လဲၤနီၤဝဲဒၣ်သိလ့ၣ်န့ၣ်န့ၣ် နကဘၣ်လဲၤနီၤဝဲဒၣ် 26 ဒီး 27 အကျဲလီၤ. ပတဲဒ်မးလၢတၢ်ဒ့စၢၤန့ၣ် ဖးယံာ်အါတက့ၢ်န့ၣ်န့ၣ် ပှၤမ့ၢ်ဟဲဟးလၢပအိၣ်န့ၣ်န့ၣ် ဟဲဝဲဒၣ်လၢကဘီယူၤန့ၣ်လီၤ. ဘၣ်ဆၣ်တၢ်လၢမိၢ်စံယဲၢ်သါန့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤကလီၤဝါတဂၤ, ဒီးမ့ၢ်ဝဲဒၣ်ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤဒီး လဲၤဝဲဒၣ်ဆူထံဂုၤကီၢ်ဂၤန့ၣ်လီၤ. ပမ့ၢ်ဖးဝဲဒၣ်အသးသမူန့ၣ်န့ၣ် အဝဲဒၣ်အကလဲၤဝဲဒၣ်ဆူကီၢ်ပယီၤန့ၣ်န့ၣ် အတၢ်တိာ်တအိၣ်ဘၣ်. အဝဲဒၣ်အတၢ်တိာ်န့ၣ်န့ၣ် ကလဲၤဝဲဒၣ်ဆူ India ဒီးကလဲၤဒီးရၤလီၤဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဘၣ်ဆၣ်လၢအတၢ်လဲၤကျဲအဖီခိၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ကဘီလၢကလဲၤဆူဝဲဒၣ် India န့ၣ်န့ၣ်တအိၣ်လၢၤဘၣ်, အိၣ်တ့ၢ်ဒၣ်ထဲတဘ့ၣ် လၢကလဲၤဝဲဒၣ်ဆူကီၢ်ပယီၤန့ၣ်လီၤ. ဘၣ်မနုၤဃိလဲၣ် ကီၢ်ပယီၤတဘ့ၣ်န့ၣ် ပသ့ၣ်ညါဘၣ်လၢအဝဲသ့ၣ်န့ၣ်န့ၣ် မ့ၢ်ဝဲဒၣ် ပတဲဒ်မးလၢမိၢ်လုၢ်ပၢ်လၢ် ဒီးပှၤလၢအတစူၢ်က့ၤနာ်က့ၤခရံာ်သ့ၣ်တဖၣ် ပတဲဒ်မးလၢအလီၢ်လီၤ. အဃိသတးဒီး အဝဲတပာ်သူၣ်ပာ်သးဘၣ်. ဘၣ်ဆၣ်ဒီး ကစၢ်ယွၤကတဲာ်ကတီၤတၢ်လၢအဂီၢ် ဒ်သိးဒီး အဝဲဒၣ်ကလဲၤဒီးမၤတၢ်သးခုကစီၣ်ဖဲန့ၣ် ဒီးကစၢ်ယွၤကစိာ်ကပီၤထီၣ် ဒီးကသူဝဲဒၣ် ပဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်အဂီၢ်, အဃိသတးဒီးကစၢ်ယွၤလိၣ်ဘၣ်အီၤနီၢ်နီၢ် လၢကဘၣ်လဲၤဝဲဒၣ်ဆူကီၢ်ပယီၤ ဒီးမၤတၢ်သးခုကစီၣ်န့ၣ်လီၤ. ဒီးပကွၢ်ကဒါက့ၤ အသးသမူ အဂ့ၢ်အကျိၤဒ်မုၢ်ကဘၣ်တၢ်ဖးဖျါထီၣ်အသိးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ကလဲၤဒီးမၤန့ၢ်ဝဲဒၣ်တၢ်သးခုကစီၣ်န့ၣ်န့ၣ် တမ့ၢ်ဝဲဒၣ်တၢ်လၢအညီဘၣ်, လဲၤဒီးဘၣ်တၢ်ဖီၣ်အီၤ, ဘၣ်တၢ်သမံသမိးအီၤ, ဒီးဘၣ်တၢ်မၤဆါအီၤဒၣ်လၢ ဒၣ်လဲာ်လၢအတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဘၣ်ဆၣ်နာ်က့န့ၣ်န့ၣ် အဝဲဒၣ်န့ၣ် တတ့ၢ်စးလီၤအဂံၢ်ဘါဘၣ်. လၢအဝဲဒၣ်လဲၤတုၤအလီၢ်န့ၣ်န့ၣ် ကစၢ်ယွၤအိၣ်ဒီးအတၢ်တိာ်လၢအဝဲဒၣ်အဂီၢ်န့ၣ်န့ၣ် အဝဲဒၣ်ပာ်ဆူၣ်အသး, ပာ်ကွၢ်ဆၢၣ်မဲာ်ဒၣ်တၢ်ဆူးတၢ်ဆါ, တၢ်ကီတၢ်ခဲ, တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်နာ်က့န့ၣ်န့ၣ် အဝဲဒၣ်ဟ့ၣ်လီၤအသးအဃိသတးဒီး မုၢ်တနံၤညါအံၤန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢကီၢ်ပယီၤန့ၣ်န့ၣ် အိၣ်ဒီးပှၤလၢအစူၢ်က့ၤနာ်က့ၤခရံာ် လီၤလီၤဆီဆီ ပဝဲဒၣ်ပှၤကလုာ်ပှၤကညီတကလုာ်ညါအံၤန့ၣ်န့ၣ် ကစၢ်ယွၤအဘျုးအဖှိၣ်အဃိသတးဒီး ပကဲထီၣ်ဝဲဒၣ်ပှၤမၤတၢ်သးခုကစီၣ် အဃိသတးဒီးကစၢ်ယွၤဆှၢက့ၤပှၤတုၤလၢထံတဘ့ၣ်ကီၢ်တဘ့ၣ်အံၤအပူၤ လၢပကဘၣ်စိာ်ခီဝဲဒၣ် ကစၢ်ခရံာ်အတၢ်သးခုကစီၣ်အတၢ်ဖံးတၢ်မၤ လၢပကဘၣ်မၤအီၤအဂီၢ်န့ၣ်လီၤ. မိၢ်ပၢ်သ့ၣ်တဖၣ်မၤတ့ၢ်လံ, ဒီးလဲၤတ့ၢ်လံ. ပဝဲဒၣ်ပစိၤပဆၢကတီၢ်ခဲအံၤန့ၣ်န့ၣ် ကစၢ်ယွၤပာ်မူပှၤလၢပကဘၣ်မၤသကိးအီၤ လီၤလီၤဆီဆီတနံၤညါအံၤစ့ၢ်ကီးမ့ၢ်ဝဲဒၣ် သးစၢ်အဝဲၢ်ကျိၤအဃိသတးဒီး သးစၢ်န့ၣ်မ့ၢ်ဝဲဒၣ် ပှၤလၢအဂံၢ်ဆူၣ်ဘါဆူၣ်လၢကမၤဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. အဃိသတးဒီးတၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဖဲပမၤကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ တၢ်သးခုကစီၣ်အတၢ်ဖံးတၢ်မၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် လၢဟီၣ်ခိၣ်သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ပသးဆံးသးဟးဂီၤလီၤတအိၣ်ဘၣ်. အဃိသတးဒီးပကမၤသကိး မ့ၢ်အဂ့ၢ်ဒ်လဲၣ်, ကစၢ်ယွၤလိၣ်ဘၣ်ပှၤလီၤ. တနံၤညါအံၤတၢ်ဂ့ၢ်ခိၣ်သ့ၣ်တဲဘၣ်ပှၤ လၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် ပကမၤလိသကိးတၢ်နီၤဖးသၢဘီဖိ, တၢ်နီၤဖးတၢတဘီလၢအတဲဘၣ်ပှၤ ကစၢ်ယွၤလိၣ်ဘၣ်နၤလၢ ကစၢ်ယွၤလိၣ်ဘၣ်နၤလၢနကအိၣ်မူကဲဘျုးကဲဖှိၣ်, ကစၢ်ယွၤလိၣ်ဘၣ်နၤလၢနကအိၣ်မူကဲဘျုးကဲဖှိၣ်. လံာ်စီဆှံဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤအယုၢ် 142 အဆၢဖိ sorry 146 အဆၢဖိ 2 န့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကစၢ်ယွၤ ပှၤကွဲးထါတဂၤန့ၣ်န့ၣ် ပလၢၢ်ဘၣ်ဝဲဒၣ်လၢကစၢ်ယွၤပာ်မူအီၤ, ဒီးဖဲအမူအဆၢကတီၢ်န့ၣ်န့ၣ် ကဘၣ်အိၣ်မူ, ဒီးကဲဘျုးကဲဖှိၣ်စ့ၢ်ကီး ကမၤလၤကပီၤဝဲဒၣ်ကစၢ်ယွၤန့ၣ်န့ၣ် ပှၤကွဲးထါတဂၤန့ၣ်န့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်န့ၣ် လၢတၢ်ဂ့ၢ်ဖီခိၣ်န့ၣ်န့ၣ် ပကမၤလိဝဲဒၣ်ပှၤတဂၤအဂ့ၢ် လၢအမ့ၢ်ဝဲဒၣ်စီၤယိၤသးန့ၣ်လီၤ. စီၤယိၤသးန့ၣ်န့ၣ် ပနၢ်ဟူဘၣ်တ့ၢ်အဂ့ၢ်န့ၣ်လီၤ. ပသ့ၣ်ညါဘၣ်လၢအဝဲဒၣ်အိၣ်ဒီးအဒီပုၢ်ဝဲၢ်အါမး, ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ်န့ၣ်န့ၣ် ဘၣ်တၢ်အဲၣ်အီၤလၢအပၢ်လၢအဒီပုၢ်ဝဲၢ်သ့ၣ်တဖၣ်အကျါအဒိၣ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်န့ၣ် အပၢ်မၢဝဲဒၣ်အလဲၤကွၢ် သိဆူတၢ်လီၢ်လၢအယံၤလၢပှၢ်လၢ်ကျါန့ၣ်လီၤ. မ့မ့ၢ်စီၤယိၤသးန့ၣ်န့ၣ် အဝဲဒၣ်အိၣ်တ့ၢ်ဝဲဒၣ်လၢဟံၣ်, ဒီးအပၢ်န့ၣ်မၤန့ၢ်အီၤစ့ကးလီၤဆီစ့ၢ်ကီး, လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်န့ၣ် တဘျီန့ၣ်န့ၣ် အပၢ်တဲအီၤလၢ လဲၤဆူနဒီပုၢ်ဝဲၢ်အအိၣ်, ဒီးကွၢ်တၢ်အိၣ်သး, တၢ်လၢနဒီပုၢ်ဝဲၢ်အိၣ်မူဒီးမၤတ့ၢ်ဝဲအဂ့ၢ်အကျိၤဒ်လဲၣ်. အဝဲမ့ၢ်ဂ့ၢ်လိာ်ဝဲဒၣ်သ့န့ၣ်လီၤ. အဝဲမ့ၢ်တဲ အဝဲသ့ၣ်လဲၤညီနုၢ်လီၤ, ကွၢ်တ့ၢ်သိမဲာ်တဲးလဲးညီနုၢ်လီၤန့ၣ်န့ၣ် အဝဲသ့ၣ်အိၣ်န့ၣ်သ့လီၤ. ဘၣ်ဆၣ်ဖဲအဝဲဒၣ်န့ၣ် အိၣ်မူဆၢကတီၢ်န့ၣ် အဲၣ်ဒိးအိၣ်မူကဲဘျုးဝဲအဃိသတးဒီး အဝဲဒၣ်လဲၤလီၤ. အဝဲဒၣ်လဲၤဆူအဒီပုၢ်ဝဲၢ်အိၣ် ပတဲလၢအဖုၣ်လီၤ. တုၤမ့ၢ်အလဲၤတုၤလၢအဒီပုၢ်ဝဲၢ်အိၣ်တဘျီဃီန့ၣ်န့ၣ် အဒီပုၢ်ဝဲၢ်န့ၣ် ပသ့ၣ်ညါဘၣ်လၢလံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဒၣ်တဲဘၣ်စ့ၢ်ကီးအဒီပုၢ်ဝဲၢ်လၢအတၢ်မံမီၢ်အဂ့ၢ်အဃိသတးဒီး လံာ်စီဆှံပာ်ဖျါထီၣ်ဝဲဒၣ် အဝဲသ့ၣ်အဒီပုၢ်ဝဲၢ်သ့ၣ်တဖၣ်တဲလိာ်အသး ပှၤတဂၤအံၤမ့ၢ်ဝဲဒၣ်တၢ်မံမီၢ်အကစၢ်န့ၣ် တဲဝဲဒၣ်ဒ်အံၤဒ်နုၤအဃိသတးဒီး ပကဘၣ်မၤသံအီၤလီၤ. ဖဲန့ၣ်အဒီပုၢ်ဝဲၢ်အကျါန့ၣ်န့ၣ် တဲဝဲဒၣ် ပကမၤသံအီၤန့ၣ်န့ၣ် တမ့ၢ်တၢ်လၢအဂ့ၤဘၣ်, ပမ့ၢ်ဒၣ်ဒီပုၢ်ဝဲၢ်လီၤ. အဃိသတးဒီး ပကဆါကွံာ်အီၤန့ၣ်လီၤ. ပတဲလၢအဖုၣ်န့ၣ်န့ၣ်, ဒီးတုၤလၢစီၤယိၤသးန့ၣ်န့ၣ် ကလဲၤဝဲဒၣ်ဆူအဒီပုၢ်ဝဲၢ်အိၣ် လၢကဟဲက့ၤစိာ်န့ၢ်တၢ်ကစီၣ်လၢအပၢ်အဂီၢ်လၢ တၢ်ကဲဘျုးကဲဖှိၣ်အပူၤလီၤ. ဘၣ်ဆၣ်နာ်က့အဝဲဒၣ်လဲၤန့ၣ်န့ၣ် အဒီပုၢ်ဝဲၢ်န့ၣ် ဆါလီၤကွံာ်အီၤန့ၣ် ပသ့ၣ်ညါဘၣ်ဝဲန့ၣ်လီၤ. ဒီးစီၤယိၤသးန့ၣ်န့ၣ် မ့ၢ်ဝဲဒၣ်ပှၤတဂၤလၢအပာ်ဒိၣ်ကစၢ်ယွၤ, ဒီးမ့ၢ်ဝဲဒၣ်သးစၢ်ဖိတဂၤလၢအနၢ်လိၤ. အဃိသတးဒီးဖဲဒၣ်အဝဲဒၣ်လဲၤတုၤအလီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်ပာ်ဒိၣ်ကစၢ်ယွၤအဃိသတးဒီး အတၢ်အိၣ်မူန့ၣ် ကဲဘျုးကဲဖှိၣ်ဝဲဒၣ်န့ၣ်လီၤ. အဝဲဒၣ်လဲၤအိၣ်ဝဲဒၣ်ဆူပှၤဃိာ်ဒိၣ်အအိၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်ကဲဘျုးကဲဖှိၣ်သ့ၣ်တဖၣ်န့ၣ်န့ၣ် ပိာ်ထွဲထီၣ်အခံ လၢအဝဲဒၣ်အဂီၢ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတကးဘၣ်အမဲာ်ညါန့ၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢ လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဒၣ်အတၢ်အိၣ်မူန့ၣ်န့ၣ် ကဲဘျုးကဲဖှိၣ်ဝဲဒၣ်လၢကီၢ်အဲၤကူပတူးဖိအဂီၢ်န့ၣ်လီၤ. လံာ်စီဆှံဖျါဝဲဒၣ်ဖဲလံာ် 1 မိၤၡ့အဆၢဖးဒိၣ် 39 အဆၢဖိ 5 န့ၣ်န့ၣ် ပာ်ဖျါထီၣ်ဝဲဒ်အံၤ ယကဖးတစဲးဖိ, ဒီးတၢ်မၤအသး ဖဲအပာ်အီၤလၢအပှၤဟံၣ်ဖိအခိၣ်, ဒီးလၢတၢ်အိၣ်ဒီးအီၤခဲလၢာ်အခိၣ်လံၤလံၤန့ၣ်, ယွၤဆိၣ်ဂ့ၤအဲၤကူပတူးဖိအဟံၣ် လၢစီၤယိၤသးအဃိလီၤ. ဒီးယွၤကဆိၣ်ဂ့ၤဘၣ်ကယဲၢ်တၢ်လၢအအိၣ်ဒီးအီၤလၢအဟံၣ်ပူၤ, ဒီးလၢအအိၣ်လၢခိခဲလၢာ်လီၤ. အဝဲအံၤလံာ်စီဆှံပာ်ဖျါထီၣ်ဝဲဒၣ်လီၤတံၢ်လီၤဆဲး, စီၤယိၤသးအတၢ်အိၣ်မူန့ၣ်န့ၣ် ကဲဘျုးကဲဖှိၣ်ဒိၣ်မးအဃိသတးဒီး ကဲဘျုးလၢအကစၢ်ဂီၢ်တကးဘၣ်, ကဲဘျုးစ့ၢ်ကီးလၢအခိၣ်အဃၢၤအဂီၢ်, လၢအဟံၣ်အဂီၢ်မ့ၢ်ဂ့ၤ, လၢအခိၣ်အဃၢၤ, လၢပှၤကလုာ်အဂီၢ်န့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး, လီၤလီၤဆီဆီသူၣ်ဘီၣ်သးစၢ်သ့ၣ်တဖၣ် လၢပတၢ်အိၣ်မူ ပကဟံးန့ၢ်တၢ်မၤလိ လၢစီၤယိၤသး လၢအမ့ၢ်ဝဲဒၣ်သးစၢ်တဂၤအတၢ်အိၣ်မူ, ဖဲအဝဲဒၣ်လဲၤတုၤတဘျီလၢ်လၢ်, လဲၤတုၤတၢ်လီၢ်တပူၤလၢ်လၢ်န့ၣ် ပာ်လုၢ်ပာ်ပှ့ၤအသး တအိၣ်မူနါစိၤဘၣ်, ဒီးအိၣ်မူကဲဘျုးကဲဖှိၣ်ဝဲအသိးန့ၣ်န့ၣ်, ပအဲၣ်ဒိးစ့ၢ်ကီးလၢပသူၣ်ဘီၣ်သးစၢ်သ့ၣ်တဖၣ် ကအိၣ်မူကဲဘျုးကဲဖှိၣ်စ့ၢ်ကီးလၢကစၢ်ယွၤအတၢ်ဖံးတၢ်မၤအဂ့ၢ်န့ၣ်, မ့ၢ်ဝဲဒၣ်တၢ်လၢယအဲၣ်ဒိးဟ့ၣ်ဂံၢ်ဘါစ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤ မုၢ်မဆါတနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် ဟဲတုၤလၢထံတဘ့ၣ်ကီၢ်တဘ့ၣ်အံၤန့ၣ်န့ၣ်, တၢ်အိၣ်မူန့ၣ်န့ၣ် တကဲဘျုးကဲဖှိၣ်လၢအဟံၣ်အဃီန့ၣ် အိၣ်ဝဲဒၣ်အါမးန့ၣ်လီၤ. ပဝဲဒၣ်ခရံာ်ဖိသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်န့ၣ်, ပကဘၣ်ပာ်သူၣ်ပာ်သးစ့ၢ်ကီးလၢပတၢ်အိၣ်မူပူၤန့ၣ်န့ၣ်, မ်ပကအိၣ်မူကဲဘျုးလၢပတၢ်အိၣ်မူပူၤ ဒီးကကဲဘျုးစ့ၢ်ကီးလၢပှၤအဂီၢ်န့ၣ် မ့ၢ်ဝဲဒၣ်တၢ်နီၤဖးတၢတဘီ လၢအတဲဘၣ်ပှၤလၢ ကစၢ်ယွၤလိၣ်ဘၣ်နၤလၢနကဘၣ်အိၣ်မူကဲဘျုးကဲဖှိၣ်ဝဲဒၣ်န့ၣ်လီၤ. တၢ်နီၤဖးခံဘီတဘီန့ၣ်န့ၣ် တဲဝဲဒၣ်လၢ ကစၢ်ယွၤလိၣ်ဘၣ်နၤလၢ နကမၤအတၢ်သးခုကစီၣ်အတၢ်မၤ, ကစၢ်ယွၤလိၣ်ဘၣ်နၤလၢ နကမၤအတၢ်သးခုကစီၣ်အတၢ်မၤ. လံာ်စီဆှံဖျါဝဲဒၣ်ဖဲ လံာ် 1 တံၤမသ့းအပူၤန့ၣ်န့ၣ် ပကထံၣ်ဘၣ်ဝဲဒၣ် စီၤတံၤမသ့းအဂ့ၢ်န့ၣ်လီၤ. တၢ်လၢစီၤတံၤမသ့းန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်မ့ၢ်ဝဲဒၣ်သးစၢ်ဖိတဂၤလၢအကဲဘျုးကဲဖှိၣ်ဒိၣ်မးစ့ၢ်ကီးလၢ စီၤပီလူးအဂီၢ် ဒီးတကးဘၣ်ကဲဘျုးကဲဖှိၣ်စ့ၢ်ကီးဝဲဒၣ်လၢ အဟံၣ်ဖိဃီဖိအဂီၢ်န့ၣ်လီၤ. ပမ့ၢ်ကွၢ်ကဒါက့ၤ အဝဲဒၣ်အမိၢ်အပၢ်န့ၣ် အတၢ်လီၤဆီန့ၣ်အိၣ်ဝဲဒၣ်န့ၣ်လီၤ. အဝဲဒၣ်အမိၢ်န့ၣ်န့ၣ် မ့ၢ်ဝဲဒၣ်ပှၤယူဒၤဖိလီၤ. ဘၣ်ဆၣ်အပၢ်န့ၣ်န့ၣ် မ့ၢ်ဝဲဒၣ်ပှၤဟ့လ့း ကလီၤဝါတဲဝဲဒၣ်လၢ Greek. အဃိန့ၣ်န့ၣ် ပမ့ၢ်ကွၢ်ကဒါက့ၤပှၤ Greek န့ၣ်န့ၣ် အတၢ်ဘူၣ်တၢ်ဘါန့ၣ်န့ၣ် ဘူၣ်ထီၣ်ဘါထီၣ်ဝဲဒၣ် ပတဲဒ်မးလၢတၢ်ဂီၤတၢ်ဖီၣ် ရုပ်တုသ့ၣ်တဖၣ်န့ၣ်န့ၣ် အဝဲသ့ၣ်ဘူၣ်ထီၣ်ဘါထီၣ်ဝဲဒၣ်အါဒိၣ်မး. ဘၣ်ဆၣ်နာ်က့ လံာ်စီဆှံန့ၣ် ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးလီၤ. စီၤတံၤမသ့းအတၢ်ဒိၣ်ထီၣ်ဒီးအတၢ်နာ်န့ၣ်န့ၣ် ခီဖျိလၢအမိၢ် ဒီးအဖံနီၢ်လိအ့ၣ်န့ၣ်လီၤ. အဃိန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လီၤတံၢ်လီၤဆဲး. အဃိသတးဒီးပကွၢ်ကဒါက့ၤ သးစၢ်စီၤတံၤမသ့းအဝဲအံၤစ့ၢ်ကီးန့ၣ်န့ၣ် အဝဲဒၣ်အဟံၣ်ဖိဃီဖိ ပတဲဒ်မးလၢအမိၢ်ပၢ် တၢ်ဘူၣ်တၢ်ဘါမ့ၢ်တဒ်သိးလိာ်သးဘၣ်ဆၣ်နာ်က့န့ၣ်န့ၣ် အတၢ်အိၣ်မူန့ၣ်န့ၣ် ကဲဘျုးကဲဖှိၣ်မးတကးဘၣ် မၤစ့ၢ်ကီးဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤ. အဃိသတးဒီးပထံၣ်ဘၣ်ဝဲဒၣ်လၢ စီၤပီလူးန့ၣ်ယၢၤထီၣ်ဝဲဒၣ် ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လၢအဝဲဒၣ်မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်လၢအ့းဖ့းစူးအပူၤဖဲန့ၣ်. အဃိသတးဒီးကဲဘျုးကဲဖှိၣ်ဝဲဒၣ် တၢ်အိၣ်ဖှိၣ်အဂီၢ်ဒိၣ်မးစ့ၢ်ကီးန့ၣ်လီၤ. အဃိသတးဒီးတၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လၢပမ့ၢ်ဝဲဒၣ် တၢ်အိၣ်ဖှိၣ်အစုဒုၣ်စုတီၢ်အဂံၢ်အဘါအသိးန့ၣ်န့ၣ် မ်ပကမၤသကိးတၢ်သးခုကစီၣ်အတၢ်ဖံးတၢ်မၤလၢအဂံၢ်လၢဘါ, တၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ပကဟ့ၣ်လီၤသး ဒီးပကမၤသကိး. မဟါကၢၢ်န့ၣ်န့ၣ် ယအိၣ်ဘှံးဝဲဒၣ်တၢ်မၤတသီခံသီန့ၣ်န့ၣ် ယကွဲန့ၢ်ဝဲဒၣ်ယသရၣ်မုၣ် ပတဲဒ်မးလၢအလံာ် လၢဘၣ်ဃးဒီးလၢသးစၢ်ဒီးတၢ်ကဲခိၣ်ကဲနၢ် လၢယ type ဝဲဒၣ်လၢ computer န့ၣ် အကဘျံးတဆံန့ၣ်ဖးအါလီၤ. ဒီးယဂုာ်ကျဲးစၢးဖးဝဲဒၣ်လံာ်လဲၢ်သ့ၣ်တဖၣ်ဒ်သိး ပတဲဒ်မးလၢ ယကွဲတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအဂီၢ်ဘၣ်မနုၤဃိလဲၣ်, ခီဖျိလၢအဝဲဒၣ်န့ၣ်န့ၣ် ပတဲဒ်မးလၢအိၣ်တဆူၣ်အါဘၣ်အဃိသတးဒီး ယတဲအီၤ ယကမၤစၢၤနၤအဂ့ၤကတၢၢ်. အဝဲနာ်က့န့ၣ်န့ၣ် ဂုာ်ကျဲးစၢးဖးလံာ် ဒီးပတဲဒ်မးလၢပဖးဝဲဒၣ်သူၣ်ဘီၣ်သးစၢ်အဂ့ၢ်အကျိၤန့ၣ်န့ၣ် ပန့ၢ်ဘၣ်တၢ်ဂံၢ်တၢ်ဘါ, ပဖးဝဲဒၣ်ခိၣ်နၢ်အတၢ်ကဲခိၣ်ကဲနၢ်န့ၣ် ပန့ၢ်ဘၣ်တၢ်ဂံၢ်တၢ်ဘါ. ဘၣ်မနုၤဃိလဲၣ်, အဝဲဒၣ်ဘုဘၣ်ဝဲဒၣ်တၢ်ဂ့ၢ်အခိၣ်တီတဲဝဲဒၣ်လၢ သးစၢ်ဒီးအတၢ်ကဲခိၣ်ကဲနၢ်န့ၣ်လီၤ. အဃိသတးဒီးပကွၢ်ကဒါက့ၤထံကီၢ်အပူၤန့ၣ်န့ၣ် တၢ်လၢ ပတဲဒ်မးလၢသူၣ်ဘီၣ်သးစၢ်န့ၣ်မ့ၢ်ဝဲဒၣ် ထံကီၢ်အဂံၢ်အဘါန့ၣ်လီၤ. ဒ်န့ၣ်အသိးလီၤ. တၢ်အိၣ်ဖှိၣ်အပူၤစ့ၢ်ကီးန့ၣ်န့ၣ် ပှၤသူၣ်ဘီၣ်သးစၢ်န့ၣ်မ့ၢ်ဝဲဒၣ် တၢ်ဃံတၢ်လၤ ဒီးမ့ၢ်စ့ၢ်ကီးဝဲဒၣ် တၢ်အိၣ်ဖှိၣ်အစုဒုၣ်စုတီၢ်တခါ. အဃိသတးဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် သူၣ်ဘီၣ်သးစၢ်လီၤလီၤဆီဆီ တနံၤညါအံၤလၢအမ့ၢ်ဝဲဒၣ်သးစၢ်အဝဲၢ်ကျိၤအမုၢ်နံၤအဃိန့ၣ်န့ၣ် ဖဲ တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒီးနၤန့ၣ်န့ၣ် ဟ့ၣ်လီၤသး မၤတၢ်လၢကစၢ်ယွၤအတၢ်မၤအပူၤန့ၣ်န့ၣ် မ့ၢ်ဝဲဒၣ် တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ်လီၤ. လံာ်ပှၤစံၣ်တဲၤတဲလီၤတၢ်အဆၢဖးဒိၣ် 12 အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ် ဖဲနမ့ၢ်သးစၢ်အဆၢကတီၢ် တၢ်ဂံၢ်တၢ်ဘါလၢပှဲၤဒီးနၤအဆၢကတီၢ် သ့ၣ်နီၣ်ထီၣ်က့ၤဝဲဒၣ် ကစၢ်ယွၤလၢအတ့လီၤနၤ ဒီးနကမၤအတၢ်န့ၣ်တက့ၢ်. အဃိန့ၣ်န့ၣ် မ့ၢ်ဝဲဒၣ်လံာ်စီဆှံတတီၤလၢအဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးတၢ်နီၤဖးသၢဘီတဘီဒီးအကတၢၢ်တဘီ လၢအတဲဘၣ်ပှၤလၢ ကစၢ်ယွၤလိၣ်ဘၣ်နၤလၢနကမၤလၤကပီၤအီၤ, ကစၢ်ယွၤလိၣ်ဘၣ်နၤလၢနကမၤလၤကပီၤအီၤ. လံာ်စီဆှံဖျါဝဲဒၣ်ဖဲလံာ်ဒၤနံးယ့လး အဆၢဖးဒိၣ် 1 အဆၢဖိ 6 တုၤလၢ 9 န့ၣ်န့ၣ် ပထံၣ်ဘၣ်ဝဲဒၣ်လၢ စီၤဒၤနံးယ့လး ဒီးအသကိးသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ပကွၢ်ကဒါက့ၤဝဲဒၣ် စီၤဒၤနံးယ့လးစ့ၢ်ကီးန့ၣ်န့ၣ် မ့ၢ်ဝဲဒၣ်သးစၢ်တဂၤ လၢအတၢ်အိၣ်မူန့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ ဖဲယူဒၤအစီၤပၤလၢအမ့ၢ်ဝဲဒၣ် စီၤပၤယဟိယၤကံၣ် ပၢတၢ်အဆၢကတီၢ်န့ၣ်န့ၣ် ဘၤဘူၤလိၣ်အစီၤပၤလၢအမ့ၢ်ဝဲဒၣ် နဘူၤခၣ်နစၢ်န့ၣ် ဟဲဒီးမၤနၢၤကွံာ်ဝဲဒၣ်အဝဲသ့ၣ် ဒီးဖီၣ်ဝဲဒၣ်ပှၤယူဒၤအါအါဂီၢ်ဂီၢ် လၢကက့ၤဆူအထံအကီၢ် ကက့ၤစိာ်ဝဲဆူအထံကီၢ်. ဒီးကမၢဝဲဒၣ်ကဲကုၢ်န့ၣ်လီၤ. အဃိသတးဒီးပကွၢ်ကဒါက့ၤ ပဝဲဒၣ်သ့ၣ်တဖၣ်စ့ၢ်ကီး ပဟဲလၢ ကီၢ်အမဲရကၤဖဲန့ၣ်န့ၣ် ပတဟဲဒ်ကုၢ်အသိး ဘၣ်တၢ်ဖီၣ်ပှၤဆၢပှၤဘၣ်. မ့မ့ၢ်တခီန့ၣ် ပဟဲဘၣ်ဂ့ၤဂ့ၤဖိလီၤ. ဘၣ်ဆၣ်နာ်က့ ပမ့ၢ်ပှၤဘၣ်ကီဘၣ်ခဲ, ဘၣ်ဆၣ်နာ်က့ ပမ့ၢ်ထိၣ်သတြီၤ ပမ့ၢ် compare ဝဲဒၣ်လၢပတၢ်အိၣ်မူဒီး စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်န့ၣ် ပတဲဒ်မးလၢပတၢ်အိၣ်မူန့ၣ်န့ၣ် ကထီန့ၢ်အဝဲသ့ၣ်တဖၣ်ဒ်န့ၣ်လီၤ. ဘၣ်ဆၣ်နာ်က့ အဝဲသ့ၣ်မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်, လံာ်စီဆှံပာ်ဖျါထီၣ်ဝဲဒၣ်လၢ စီၤဒၤနံးယ့လးအသကိးသ့ၣ်တဖၣ်န့ၣ်န့ၣ် ယအဲၣ်ဒိးဖးဖျါထီၣ်ဝဲဒၣ်တစဲးဖိန့ၣ်လီၤ. စီၤဒၤနံးယ့လးအသကိးသ့ၣ်တဖၣ်န့ၣ်န့ၣ် ပှၤတၢတဂၤန့ၣ်န့ၣ်မ့ၢ်ဝဲဒၣ်စီၤဒၤနံးယ့လး, ခံဂၤတဂၤန့ၣ်န့ၣ်မ့ၢ်ဝဲဒၣ် စီၤဃၣ်နၤနယၤ, ဒီးစီၤမံၡၤအ့လး, ဒီးစီၤအၤစရၤ, စီၤအၤစရၤယၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လၢကကဲထီၣ်ဝဲဒၣ်ထံကီၢ်အဂံၢ်အဘါန့ၣ်န့ၣ် ဘၤဘူၤလိၣ်အစီၤပၤ နဘူၤကၤန့စၢ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲး. အဃိန့ၣ်န့ၣ် အဝဲဒၣ်ဒ်သိး ပတဲဒ်မးလၢကကဲဘျုးကဲဖှိၣ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်ကအိၣ်မုာ်အဂီၢ်န့ၣ်န့ၣ် စီၤပၤပာ်ဝဲဒၣ်အလီၢ်န့ၣ် special လီၤ. ဒီးပတဲဒ်မးလၢတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်န့ၣ် စီၤပၤန့ၣ် ဒုးအီၣ်တၢ်လၢအကစၢ်ဘၣ်အသးလၢကအီၣ်လီၤ. ဘၣ်ဆၣ်နာ်က့က့န့ၣ်န့ၣ် ပသ့ၣ်ညါလၢၤဘၣ်ဝဲဒၣ်လၢ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤလီၤအသး, ဟံးဃာ်ဝဲဒၣ်တၢ်စူၢ်တၢ်နာ်လၢအအိၣ်ဒီးအီၤ, ဒီးပသ့ၣ်ညါဘၣ်ဝဲဒၣ်လၢအဝဲသ့ၣ်လဲၤတုၤဝဲဒၣ်ဆူ ဘၤဘူၤလိၣ်န့ၣ်န့ၣ် ပတဲဒ်မးလၢဘၣ်တၢ်ဆီတလဲက့ၤအမံၤန့ၣ်န့ၣ် တဲဝဲဒၣ် စီၤဒၤနံးယ့လးန့ၣ် တၢ်ယုၢ်က့ၤအမံၤလၢ စီၤဘ့းလၡါတစၢ်, ဒီးစီၤဃၣ်နၤနယၤန့ၣ် ကိးက့ၤဝဲဒၣ်လၢ စီၤၡၤဒြး, ဒီးစီၤမံၡၤအ့လးန့ၣ်န့ၣ်န့ၣ်လၢ စီၤမ့ၡး, ဒီးစီၤအၤစရၤယၤန့ၣ် ကိးက့ၤဝဲဒၣ်လၢ စီၤအဘ့ဒၤနကိး, အဝဲဒၣ်ပှၤယူဒၤဖိအမံၤသ့ၣ်တဖၣ်ကီဒိၣ်မး, အဃိန့ၣ်န့ၣ် ပကဖးအီၤလၢ ပတဲဒ်မးလၢ ချ့ချ့န့ၣ်န့ၣ် ပဖးအီၤတညီဘၣ်. အဝဲသ့ၣ်လဲၤတုၤလၢဖဲန့ၣ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢဘၣ်တၢ်ဆီတလဲက့ၤဝဲဒၣ်အမံၤ, ဒီးအဝဲသ့ၣ်တဖၣ်န့ၣ်န့ၣ် ဒ်ယတဲတ့ၢ်အသိးန့ၣ်လီၤ. အဝဲသ့ၣ်န့ၣ်န့ၣ် ဒ်သိးကဒိးန့ၢ်တၢ်ကူၣ်ဘၣ်ကူၣ်သ့ ဒီးကပှဲၤဂံၢ်ပှဲၤဘါအဂီၢ်န့ၣ်န့ၣ် စီၤပၤဒုးအီၣ်ဝဲသ့ၣ်လၢစီၤပၤတၢ်အီၣ်လီၤ. ဘၣ်ဆၣ်အဝဲသ့ၣ်တအီသံအီဂၤ ဒီးတအီၣ်ဝဲဒၣ်တၢ်ဖံးတၢ်ညၣ်န့ၣ်ဘၣ်. အဝဲသ့ၣ်အီၣ်ဒၣ်လၢတၢ်ဒီတၢ်လၣ်န့ၣ်လီၤ. တုၤမ့ၢ်စီၤပၤမၤကွၢ်အီၣ်ဝံၤအလီၢ်ခံ ပမ့ၢ်ဖးဝဲဒၣ်ဆူအမဲာ်ညါတစဲးန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ်န့ၣ် ဖျါဝဲဒၣ်ဆံးဆံးဖိ. အဃိသတးဒီးပထံၣ်ဘၣ်ဝဲဒၣ်လၢအဝဲသ့ၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါ လၢဟဲခီဖျိလၢကစၢ်ယွၤ ဒီးဒိးန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢဟဲခီဖျိလၢကစၢ်ယွၤ, အဃိသတးဒီးကဲထီၣ်ဝဲဒၣ်စီၤပၤအဂံၢ်အဘါန့ၣ်လီၤ. ဘၣ်ဆၣ်န့ၣ်န့ၣ် ပှၤကွၢ်အီၤတမုာ်ဘၣ်. ပသ့ၣ်ညါဘၣ်လီၤ ပတၢ်အိၣ်မူပူၤန့ၣ်န့ၣ် တုၤမ့ၢ်ပမ့ၢ်မၤတၢ်ဂ့ၤ ပမ့ၢ်အိၣ်မူကဲဘျုး ပမ့ၢ်မၤလၤကပီၤကစၢ်ယွၤန့ၣ်န့ၣ် ပှၤကွၢ်တမုာ်ပှၤန့ၣ်အိၣ်လီၤ. ဘၣ်ဆၣ်နာ်က့န့ၣ်န့ၣ် မ်ပသုတသးဆံးသးဟးဂီၤတဂ့ၤ. ပကဟံးန့ၢ်တၢ်ဂံၢ်တၢ်ဘါလၢ စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ်န့ၣ် ပှၤမၤကွၢ်အီၤ ပှၤဟ့ၣ်အီၤတၢ်ကမၣ်လၢ ပတဲဒ်မးလၢအတပိာ်ထွဲဝဲဒၣ် ထံကီၢ်ဒီးစီၤပၤအကလုၢ်န့ၣ်န့ၣ် ဘၣ်တၢ်တ့ၢ်အီၤလၢခံယုၢ်ပူၤမ့ၢ်ဂ့ၤ, လၢမ့ၣ်အူကျါမ့ၢ်ဂ့ၤ, ဘၣ်ဆၣ်နာ်က့ကစၢ်ယွၤအိၣ်ဒီးအီၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် တနံၤသၢဘျီန့ၣ်န့ၣ် ဘါထီၣ်ဝဲဒၣ်ကစၢ်ယွၤ, မၤလၤကပီၤဝဲဒၣ်ကစၢ်ယွၤလၢတၢ်အိၣ်မူအဃိသတးဒီး ကစၢ်ယွၤယူာ်ထီၣ်ထီအီၤန့ၣ်လီၤ. အဃိသတးဒီးတၢ်နီၤဖးသၢဘီတဘီလၢအတဲဘၣ်ပှၤလၢ ကစၢ်ယွၤလိၣ်ဘၣ်နၤလၢနကမၤလၤကပီၤအီၤ, ဖဲနမ့ၢ်သူၣ်ဘီၣ်သးစၢ်အဆၢကတီၢ်န့ၣ်န့ၣ် တၢ်ခွဲးတၢ်ယာ်လၢအလၢပှဲၤဒီးနၤန့ၣ် နကမၤလၤကပီၤကစၢ်ယွၤ လၢနတၢ်အိၣ်မူပူၤအဂ့ၤကတၢၢ်ဒ်ပှၤသူၣ်ဘီၣ်သးစၢ်လၢအမ့ၢ်ဝဲဒၣ် စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးလီၤ. ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် ပဟဲထီၣ်လၢကစၢ်ယွၤအတၢ်လုၢ်ဟံၣ်န့ၣ်န့ၣ် ပတဲဒ်မးလၢပဟဲထီၣ်န့ၣ်န့ၣ် ပလီၢ်ကီဝဲဒၣ်တၢ်ဆိၣ်ဂ့ၤ, ပဟဲဝဲဒၣ်ဒ်သိးပကမၤလၤကပီၤကစၢ်ယွၤန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပှၤတနီၤနီၤ တမ့ၢ်ဝဲဒၣ်ပှၤအါဂၤဘၣ်, ပှၤအိၣ်ဝဲဒၣ်စှၤဂၤတနီၤနီၤ ဟဲပာ်ဖျါဒၣ်အမဲာ်အနါလၢတၢ်ဘူၣ်တၢ်ဘါအဆၢကတီၢ်တစိၢ်တလီၢ်လီၤ. တုၤလၢပှၤဘါထုကဖၣ်ဝံၤအလီၢ်ခံန့ၣ် က့ၤစံးဝဲဒၣ်အိၣ်, လီၤဆီဒၣ်တၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အါတက့ၢ်မၤအသး, ဘၣ်မနုၤဃိလဲၣ် လၢညါယသူၣ်ဘီၣ်သးစၢ်ဆၢကတီၢ်နာ်က့ ပတဲဒ်မးလၢယထံၣ်ဘၣ်က့ၤ, ပတဲဒ်မးလၢအိၣ်ညီနုၢ်အိၣ်သး, ဘ ဘၣ်မနုၤဃိလဲၣ် မ့ၢ်ဟးထီၣ်ဝဲလၢ ပှၤတဘၣ်ဆၢကတီၢ်န့ၣ် တၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ်သ့ၣ်တဖၣ် မ့ၢ်ထံၣ်ဒီးကတဲဝဲအဃိသတးဒီး ဖဲပှၤဘံၣ်လီၤမဲာ်ဆှးဒီးန့ၣ် အဝဲဟးထီၣ် အဝဲန့ၣ်န့ၣ်တမ့ၢ်ဝဲဒၣ် တၢ်လၢအဂ့ၤတခါဘၣ်. အဃိသတးဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢပဟဲထီၣ်ဘါယွၤအဆၢကတီၢ်န့ၣ်န့ၣ် လံာ်မးသဲအဆၢဖးဒိၣ် 24 အဆၢဖိ 13 န့ၣ် ပာ်ဖျါထီၣ်ဝဲဒၣ် ပှၤတဂၤဂၤမ့ၢ်အိၣ်ဒီး ဝဲဒၣ်တၢ်စူၢ်တၢ်နာ်အဂၢၢ်အကျၢၤတုၤလၢအကတၢၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်ကဟ့ၣ်အီၤလၢတၢ်အုၣ်က့ၤခီၣ်က့ၤ. အဃိသတးဒီး ပဟဲဝဲဒၣ်ဆူကစၢ်ယွၤအတၢ်လုၢ်လီၢ်စီဆှံအပူၤန့ၣ် ပဟဲဒ်သိးပကဘူၣ်ထီၣ်ဘါထီၣ် မၤလၤကပီၤကစၢ်ယွၤန့ၣ်န့ၣ် မ်ပကအိၣ်တုၤလၢတၢ်ဘူၣ်တၢ်ဘါအဝံၤတစု မ့ၢ်ဂ့ၢ်ဒ်လဲၣ် ယတဲတ့ၢ်တလီၢ်လီၢ်လီၤန့ၣ်လီၤ. တၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ကစၢ်ယ့ၣ်ၡူးအဘျုးအဖှိၣ်မ့ၢ်ဂ့ၤန့ၣ်န့ၣ် ဘၣ်တၢ်စူးကါအီၤလၢတၢ်အကတၢၢ်. အဃိသတးဒီး ပမ့ၢ်အိၣ်ဝဲဒၣ်တၢ်ဖးဖီန့ၣ်န့ၣ် တၢ်ဆိၣ်ဂ့ၤန့ၣ်န့ၣ် ဘၣ်ပှၤန့ၣ်တလၢပှဲၤဘၣ်. ပမ့ၢ်အိၣ်တုၤဝဲဒၣ်လၢအကတၢၢ်, ပမ့ၢ်မၤလၤကပီၤကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်န့ၣ်န့ၣ် တၢ်ဆိၣ်ဂ့ၤန့ၣ်န့ၣ် ကဘၣ်ပှၤလၢလၢပှဲၤပှဲၤန့ၣ်န့ၣ် ပသမၢလီၤတအိၣ်ဘၣ်. တၢ်ကတိၤလၢခံဒ်တစဲးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါ လၢအကတိၤတၢ်ဒီးပှၤလၢ ကစၢ်ယွၤလိၣ်ဘၣ်နၤ, ကစၢ်ယွၤလိၣ်ဘၣ်ဝဲဒၣ် ပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢပကဘၣ်အိၣ်မူကဲဘျုးကဲဖှိၣ်, ဒီးပကဘၣ်အိၣ်မူမၤတၢ်သးခုကစီၣ်တၢ်ဖံးတၢ်မၤ, ဒီးမၤလၤကပီၤအီၤန့ၣ်လီၤ. သရၣ်ယူဒၤသၣ် အိၣ်မူဆၢကတီၢ် အိၣ်မူဝဲဒၣ်အဂ့ၤကတၢၢ်, မၤဝဲဒၣ် တၢ်သးခုကစီၣ်တၢ်ဖံးတၢ်မၤလၢာ်ဂံၢ်လၢာ်ဘါ, မၤလၤကပီၤကစၢ်ယွၤအဃိသတးဒီး ခဲန့ၣ်န့ၣ် ပသးပ့ၤနီၣ်အီၤတသ့ဘၣ်. ကိးနံၤဒဲးန့ၣ်န့ၣ် ပအိၣ်ဒီးမုၢ်နံၤလီၤဆီ လၢအဝဲဒၣ်အတၢ်မၤဂ့ၤအဃိသတးဒီး ပဆၢဂ့ၤစ့ၢ်ကီး ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢပကမ့ၢ်သကိးပှၤသ့ၣ်တဖၣ်လၢ အိၣ်မူမၤလၤကပီၤသကိးကစၢ်ယွၤ လၢပတၢ်အိၣ်မူပူၤကိးဒံနီၢ်ဂၤဒဲးန့ၣ်တက့ၢ်. ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲဒၣ်ကိးဒံနီၢ်ဂၤဒဲး လၢလၤကပီၤအဂီၢ်န့ၣ်တက့ၢ်.